ဂီၤလၢအဂ့ၤ တံၤသကိး ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်ကိးဒံကိးဂၤ ဒီပုၢ်ဝဲၢ်သ့ၣ်ဂဲၤထၢၣ်တဂီၤညါအံၤ ဂီၤတစဲးဖိနၤ ဒီးထံၣ်လီၤတၢ်ကစီၣ်တခါအံၤ ဆိကမိၣ်သးလၢ ယကဘၣ်တဲပၠးဂ့ၤတံၤသကိးသ့ၣ်တဖၣ်စ့ၢ်ကီး တၢ်ကစီၣ်တခါအံၤန့ၣ် ကဲထီၣ်ဝဲဒၣ်သးလၢအံၣ်စရ့လးအကီၢ် တၢ်ဘၣ်ဒိဘၣ်ထံးအိၣ် လီၤဂာ်ဘၣ်ယၤတၢ်သံသနာ်က့အိၣ်စ့ၢ်ကီးန့ၣ်လီၤ. တၢ်ကစီၣ်တခါအံၤန့ၣ် Thairath Online ကွဲးလီၤဝဲဒၣ် အခိၣ်တီလၢယိၤကျိာ်တဲဝဲဒၣ်လၢ ระทึก โดรนปริศนาโจมตีเมืองอิสราเอล บาดเจ็บกว่า 60 ราย အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ လၢပှၤကညီကျိာ်န့ၣ် တဲဝဲဒၣ် drone လၢတဘၣ်တၢ်သ့ၣ်ညါဝဲဒၣ်ဘၣ် နုာ်လီၤဝဲဒၣ်လၢအံၣ်စရ့လးအဝ့ၢ်တဖျၢၣ်အပူၤ ဒီးလီၤတဲာ်ဝဲဒၣ်ဝံၤဘျီန့ၣ် ပှၤဘၣ်ဒိတစှၤန့ၢ်ဒံးအဂၤ 60 ဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တၢ်ကစီၣ်န့ၣ်ဒီး Thairath Online ကွဲးလီၤဝဲဒၣ်ဖဲတဂီၤညါအံၤ 14 10 2024 ဖဲဂီၤခီ 2 နၣ်ရံၣ် 37 ပနံး အခီပညီဖဲတၢ်ကဲထီၣ်သးသီသီန့ၣ်ဒီး လၢယိၤနီၣ်ထိၣ် လၢအမဲရကၤ ဝံသးစူၤလၢအံၣ်စရ့လးဒုးကဘၣ်လၢဖဲမနၤ ယဆိကမိၣ် လၢ 13 သီမုၢ်နၤခီ ယဆိကမိၣ်သးလၢတၢ်ကဲထီၣ်သးဝံၤဒီး Thairath Online post လီၤဝဲဒၣ်တပျၢ်ဃီလီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တၢ်ကစီၣ်န့ၣ် အဝဲကွဲးလီၤဝဲဒၣ်ဖဲတဂီၤ ဝံသးစူၤတၢ်တခါအံၤတဲပၠးလံ အဝဲကွဲးကဒီးဝဲဒၣ်ဆူမဲာ်ညါတၢ်ကစီၣ်ခိၣ်တီဖးလးတဲဝဲဒၣ်လၢ drone တဒူၣ် အဝဲနုာ်လီၤဝဲဒၣ် ဒီးလီၤတဲာ်ဝဲဒၣ်လၢအံၣ်စရ့လးအကီၢ်န့ၣ် ပှၤဘၣ်ဒိဝဲအဂၤ 60 ဝံၤဘျီန့ၣ်ဒီးတဲဝဲဒၣ်တနီၤန့ၣ် ဘၣ်ဒိနးတချုးဒိၣ်မးန့ၣ်လီၤ. ဒီးဘၣ်တၢ်တယာ်ဝဲဒၣ်လၢကမ့ၢ်ဝဲဒၣ် Hezbollah အတၢ်မၤ လၢတၢ်တဘျီညါအံၤန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါတဲဝဲဒၣ် United Al Salah အဝဲမ့ၢ်ဝဲဒၣ်တၢ်ကရၢကရိလၢအမၤစၢၤဝဲ ပှၤဘၣ်ဒိဘၣ်ထံးလၢကျဲမုၢ်ခိၣ်လၢအံၣ်စရ့လးအကီၢ်ပူၤ အဝဲပာ်ဖျါထီၣ်ဝဲဒၣ်ဖဲမဟါတနံၤဖဲ 13 10 2024 တဲဝဲဒၣ်လၢ drone နုာ်လီၤမၤပိၢ်ထီၣ်ဝဲဒၣ်အသးလၢဝ့ၢ်ဘံယါမံနၤ လၢအိၣ်ဝဲဒၣ်လၢအံၣ်စရ့လးအကီၢ်ကလံၤစိးတကပၤ အခီပညီလၢဘူးလီၤဝဲဒၣ်အသးဒီး Lebanon တကပၤန့ၣ် ဒီးတၢ်လီၤတဲာ်တဘျီညါအံၤန့ၣ် တဲဝဲဒၣ်လၢပှၤဘၣ်ဒိဝဲဒၣ် ကအိၣ်အဂၤ 60 တဲဝဲဒၣ်လၢပှၤလၢအဘၣ်ဒိသ့ၣ်တဖၣ်န့ၣ်ဒီး အိၣ်လၢအဘၣ်ဒိဒိၣ်ခိၣ်ဒိၣ်ဆံးတုၤလၢအဘၣ်ဒိနးတချုးန့ၣ်လီၤ. အဃိန့ၣ် အံၣ်စရ့လးပှၤလၢအမၤစၢၤတၢ်သ့ၣ်တဖၣ်န့ၣ်ဒီး ဘၣ်ကရီသူဝဲဒၣ် ကါတၢ်ဆါဟံၣ်မ့ၢ်ဂ့ၤ helicopter မ့ၢ်ဂ့ၤ လၢကလဲၤဆှၢဝဲဒၣ်ပှၤဘၣ်ဒိဘၣ်ထံးသ့ၣ်တဖၣ်အံၤ လၢတၢ်ဆါဟံၣ်လၢအအိၣ်ဘူးဖဲန့ၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ကကးအံၤ တဲဝဲဒၣ်မ့မ့ၢ်လၢ IDF တကပၤဃီန့ၣ်ဒီး ဖဲတၢ်ကဲထီၣ်သးသီသီန့ၣ် အသုဝဲသ့ၣ်တဖၣ်န့ၣ် ဒုးတပာ်ဖျါထီၣ်တၢ်နီတမံၤဒံးဘၣ် ဘၣ်ဃးဒီး အဝဲဒၣ်ဘၣ်တၢ်နုာ်လီၤမၤပိၢ်ထီၣ်တၢ်တဘျီညါအံၤန့ၣ် ဘၣ်တၢ်သူဝဲဒၣ် drone ဝံၤဘျီန့ၣ် အဝဲဒၣ် IDF န့ၣ် ပာ်ဖျါထီၣ်ဒၣ်တၢ်ဝဲဒၣ်လၢတဲဝဲဒၣ်အသုဝဲသ့ၣ်တဖၣ်န့ၣ် ခးလီၤတဲာ်ကွံာ်ဝဲဒၣ် drone တနီၤ လၢအဟဲယူၤဃီၤဝဲဒၣ်လၢ Lebanon အကီၢ် အိၣ်လၢ Lebanon ကီၢ်ဟဲယူၤကပာ်ဃီၤဝဲဒၣ်လၢအံၣ်စရ့လးအကီၢ်တဲဝဲ ဘၣ်ဆၣ်သနာ်က့ မ့မ့ၢ်လၢတၢ်လီၢ်တၢ်ကျဲဃီန့ၣ်ဒီး တတဲဖျါဝဲဒၣ်ဘၣ် မ့ၢ်ခးလီၤတဲာ်ဝဲဒၣ်ဖဲလဲၣ်တတီၤလဲၣ် တမံၤဂ့ၤတလါဂ့ၤ တဲဝဲဒၣ်လၢ တၢ်နုာ်လီၤမၤပိၢ်ထီၣ်ဝဲဒၣ်တၢ် drone သ့ၣ်တဖၣ်ဟဲယူၤလီၤဝဲဒၣ်လၢအံၣ်စရ့လးအကီၢ်အံၤန့ၣ် ကဲထီၣ်ဝဲဒၣ်အသးတယံာ်ဘၣ်ဖဲ Hezbollah လၢအအိၣ်ဝဲဒၣ်လၢ Lebanon ကီၢ်သ့ၣ်တဖၣ်န့ၣ် အသုဝဲပာ်ဖျါထီၣ်ဝဲဒၣ်လီၤ. တဲဝဲဒၣ်လၢအသုဝဲကသူဝဲဒၣ် drone ကဟဲစူးထံးလီၤဝဲဒၣ်အသးလၢအံၣ်စရ့လးအကီၢ်ပူၤလၢသုးတၢ်လီၢ်တတီၤ ကိးဝဲဒၣ်လၢ Golani လၢဝ့ၢ်ဘံယါမံနၤ လၢအအိၣ်ဝဲဒၣ်လၢ Haifa အဆၢလးန့ၣ်လီၤ. အခီပညီန့ၣ် Hezbollah တဲလီၤဝဲဒၣ်ကန့ၣ်ဝံၤဘျီန့ၣ်ဒီး တယံာ်ဘၣ်န့ၣ်ဒီး အဝဲ drone သ့ၣ်တဖၣ်အံၤပၢၢ်ထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ် Hezbollah ပာ်ဖျါထီၣ်ဝဲဒၣ်လၢတဲဝဲဒၣ်အသုဝဲသ့ၣ်တဖၣ်နုာ်လီၤသူဝဲဒၣ် drone လၢအံၣ်စရ့လးအကီၢ်အံၤန့ၣ် တဲဝဲဒၣ် ဟဲသးခီဖျိလၢဖဲအပူၤကွံာ် မုၢ်လွံၢ်နံၤန့ၣ် တဲဝဲဒၣ်အံၣ်စရ့လးလဲၤနုာ်လီၤခးဝဲဒၣ် Hezbollah အပှၤ လၢ Lebanon အကီၢ်န့ၣ် ထဲတၢ်တနံၤန့ၣ် တဲဝဲဒၣ်သံဝဲ 22 ဂၤ ဘၣ်ဒိဝဲဒၣ် 117 ဂၤန့ၣ်လီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်တခါလၢယဆိကမိၣ်သး လၢအံၣ်စရ့လးတကပၤ ဘၣ်သဂၢၢ်ဝဲဒၣ်ဒီးတၢ်ဘၣ်ဒိဘၣ်ထံးအါအါဂီၢ်ဂီၢ် အပတီၢ်တုၤလၢနးတချုး အါမးန့ၣ်လီၤ. အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ လၢတၢ်ကစီၣ်သန့လၢ X အပူၤန့ၣ် ကွဲးလီၤဃာ်ဝဲဒၣ် တဘျုးခါညါက့နၤခီ ယကနုာ်လီၤဃုန့ၢ်ပၠးကွၢ် တံၤသကိးသ့ၣ်တဖၣ် တနီၤ အဝဲဒၣ်ဖဲမုၢ်ဂီၤန့ၣ် ယလဲၤထံၣ်တပျၢ်တစဲးဖိ အဝဲလၢအဝဲ X အပူၤတခါ အဝဲ post လီၤဝဲဒၣ်ဖဲအပူၤကွံာ် ကအိၣ်ဝဲဒၣ်ဖဲခံနၣ်ရံၣ် ပှၤလၢအ post လီၤတၢ်န့ၣ်ဒီး ကဲဝဲဒၣ် Israel Defense Force ကဲဝဲဒၣ်အံၣ်စရ့လး အတၢ်ဒီသဒၢအသုး အဝဲ post လီၤဝဲဒၣ်ဖဲတဂီၤညါအံၤ ပူၤကွံာ်ဝဲဒၣ်ဖဲခံနၣ်ရံၣ်လီၤ. post လီၤဝဲဒၣ်လၢအဲကလံးအကျိာ် ယသူဝဲဒၣ်လၢ translate န့ၣ် အဝဲတဲဝဲဒၣ်ကါအံၤ တဲဝဲဖဲမဟါတနံၤ ဖဲမဟါတနံၤန့ၣ် ပှၤအၢပှၤသီ Hezbollah အသုဝဲခးဃီၤဝဲဒၣ် drone သူဝဲဒၣ် drone ဟဲမၤပိၢ်ထီၣ်ဝဲဒၣ်တၢ်လၢအံၣ်စရ့လး သုးတၢ်လီၢ် တဲဝဲဒၣ်အတၢ်မၤပိၢ်ထီၣ်တဘျီညါအံၤန့ၣ် အံၣ်စရ့လးအသုး သံဝဲဒၣ်တဘျီဃီန့ၣ်လွံၢ်ဂၤ အဝဲန့ၣ် IDF အနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ်လီၤနီၤ. တဲဝဲဒၣ်အံၣ်စရ့လးအသုးသံဝဲဒၣ်လွံၢ်ဂၤ အဃိသတးဒီးန့ၣ် တဲဝဲဒၣ်ပဝဲဒၣ်အံၣ်စရ့လးအသုးသ့ၣ်တဖၣ် ပပာ်ဖျါထီၣ်တၢ်သူၣ်အုးသးအုးဆူဒူၣ်ဖိထၢဖိ လၢအဘၣ်ဟ့ၣ်လီၤကွံာ်အသးသမူသ့ၣ်တဖၣ် ဒီးပ နာ်သပှၢ်ပှၢ် ဒီးပကအိၣ်ဆၢထၢၣ်လၢအသုဝဲသ့ၣ်တဖၣ် အကပၤထီဘိန့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢတၢ်ဃ့ကညးဘၣ် ပုၢ်ဖိဝဲၢ်ဖိသ့ၣ်တဖၣ် မ်ပသုတ ဟးရှဲသကိးတၢ်ဂီၤသ့ၣ်တဖၣ် ဆူပှၤဂုၤပှၤဂၤအအိၣ်တဂ့ၤ တဲဝဲဒၣ် အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်လၤဟ့ၣ်ကပီၤ ဒူၣ်ဖိထၢဖိလၢအသံသ့ၣ်တဖၣ်န့ၣ်လီၤ. အဝဲန့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒုး ပသ့ၣ်ညါလီၤတံၢ်လံတၢ်သံဒုးအိၣ်ဝဲဒၣ် တၢ်ဘၣ်ဒိဘၣ်ထံးခီန့ၣ်ဒုး မ့ၢ်ကအါထီၣ်ဒံးဧါ တဲတဘၣ်ဘၣ် ဘၣ်ဆၣ်နာ်က့ဒီးန့ၣ်ဒုး လီၤတံၢ်လီၤလၢ IDF အဝဲနီၢ်ကစၢ်ဒၣ်ဝဲဟဲပာ်ဖျါထီၣ်ဝဲဒၣ်လီၤလၢ X အပူၤလၢအပှၤန့ၣ် သံဝဲဒၣ်လွံၢ်ဂၤန့ၣ်လီၤ. မ့ၢ်နီၣ်ဂံၢ်နီၣ်ဒွးကအါထီၣ်ဒံးဧါ မ့ၢ်ကစှၤလီၤဧါ ဒုးတဲတဘၣ်ဘၣ်. အဃိန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ဆၢကတီၢ်လၢတပာ်သူၣ်ပာ်သးဘၣ်အဆၢကတီၢ်ခါ လၢအဝဲဒၣ်အံၣ်စရ့လးအဒုၣ်ဒါ Hezbollah န့ၣ် သူဝဲဒၣ် ဖဲတၢ်ဘံဘူစၢၤသၢအဆၢကတီၢ်ခါန့ၣ် သူဝဲဒၣ် drone ဟဲနုာ်လီၤဝဲဒၣ်လၢအံၣ်စရ့လးအကီၢ်န့ၣ်လီၤ. တၢ်ကစီၣ်ဒုးတပာ်ဖျါလီၤတံၢ်ဝဲဒၣ်ဒံးဘၣ်နီၤ မ့ၢ် drone န့ၣ်ဟဲဃီၤဝဲဒၣ်ပှဲၤဘ့ၣ်လဲၣ် drone သ့ၣ်တဖၣ်န့ၣ်ဒုးမ့ၢ် drone တူၢ်သံလီၤ အခီပညီဟဲဒီး တက့ၤလၢၤဘၣ်နီၤ ဟဲဘျီဒီး ယူၤစူးထံးလိာ်သးဖဲတၢ်လီၢ်လၢ ကဘၣ်သးလီၤဝဲဒၣ်အလီၢ်န့ၣ်လီၤ. ဟဲဘျီန့ၣ်ဒီး တက့ၤလၢၤဘၣ် လၢတၢ်အဃိသတးန့ၣ် ကဲထီၣ်ဝဲဒၣ်တၢ်ဘၣ်ဒိဘၣ်ထံးဒီးတၢ်သံတၢ်ပှၢ်လၢတၢ်တဘျီညါအံၤန့ၣ်လီၤ. ဒ်သိးယတဲမုၢ်ကီၢ်န့ၣ် drone န့ၣ်မ့ၢ်ပှဲၤဘ့ၣ်လဲၣ် တဘၣ်တၢ်ပာ်ဖျါဝဲဒၣ်ဘၣ်. ဝံၤဘျီန့ၣ်ဒီး လၢပှၤကမျၢၢ်သ့ၣ်တဖၣ်န့ၣ် မ့ၢ်သံဆံးဧါ ဘၣ်ဒိဆံးဧါလဲၣ်ခီန့ၣ် တဲတဘၣ်ဒံးဘၣ်. မ့မ့ၢ်လၢ Taiwan Online ကွဲးဃီၤဝဲဒၣ်န့ၣ်ဒုး အခီပညီတိခိၣ်တပတီၢ်န့ၣ်ဒီး တၢ်ကဲထီၣ်သးသီသီန့ၣ်ဒုး တၢ်သံတၢ်ပှၢ်ပှၤတယာ်ဝဲဒၣ်တဘၣ်ဒံးဘၣ်. အဃိန့ၣ် ယဆိကမိၣ်တနံၤညါတၢ်ကစီၣ်တခါန့ၣ်ဒုး ကမ့ၢ်တၢ်ကစီၣ်ဖးဒိၣ်လီၤ. ပှၤသံပှၤဘၣ်ဒိဘၣ်ထံးအနီၣ်ဂံၢ်နီၣ်ဒွးသ့ၣ်တဖၣ်ကပၢထီၣ်ဝဲဒၣ်လီၤတံၢ်လီၤဆဲးလီၤ. တမံၤဂ့ၤတလါဂ့ၤ ယဆိကမိၣ်သးလၢ X အပူၤန့ၣ်ဒုး အဝဲကဘၣ်တၢ်ပာ်ဖျါဝဲဒၣ်လီၤတံၢ်လီၤ ဘၣ်ဃးဒီးတၢ်ကစီၣ်တခါအံၤ. အဃိသတးန့ၣ်ဒုး ယဆိကမိၣ်သးလၢတၢ်ဒုးတၢ်ယၤ လၢအံၣ်စရ့လးအဝဲဒၣ်ဒီး Hezbollah အဘၢၣ်စၢၤန့ၣ်ဒုး ဘၣ်တဘၣ် တပတုာ်သးညီညီလၢၤဘၣ်. ဘၣ်မနုၤအဃိသတးလဲၣ် တၢ်လၢအံၣ်စရ့လးန့ၣ် တၢ်အဝဲအိၣ်ဒီးအမီထိၣ်တခါ နမ့ၢ်မၤယၤ ယပှၤမ့ၢ်သံတဂၤ ယကမၤကၣ်ကဒါက့ၤနၤ အဂၤ 10 အဂၤ 100. အဃိဒီးတဝီညါအံၤ အသုးသံကဒီးလွံၢ်ဂၤ ဒီးအပှၤသဝီဖိသ့ၣ်တဖၣ်ဘၣ်ဒိကဒီးတစှၤန့ၣ်ဒီး 60 ဘၣ်, 60 အကျါန့ၣ် နးတချုးတဘျုးဂၤတဲဝဲဒၣ်. အဃိသတးဒီးန့ၣ်ဒုး ကမၤကၣ်ကဒီးဝဲဒၣ်ကွဲးကလဲၣ်ဒုး ပတဲတဘၣ်ဘၣ်. အဝဲအံၤန့ၣ်မ့ၢ်ဝဲဒၣ်တဂီၤညါအံၤအတၢ်ကစီၣ် ဟဲလီၤဝဲဒၣ်ဂီၢ်မုၢ်ဂီၢ်ပၤလီၤလၢ X အပူၤဒီးအိၣ် လၢအဝဲဒၣ်တၢ်ကစီၣ်သန့သ့ၣ်တဖၣ်ဒီးအိၣ်လီၤ. မ့မ့ၢ်လၢယိၤတၢ်ကစီၣ်သန့တၢ်ကစီၣ်တခါန့ၣ် ယထံၣ် Taiwan Online တခါဒ်လီၤကွဲးလီၤဝဲ. မ့မ့ၢ်လၢအဂုၤအဂၤသ့ၣ်တဖၣ်န့ၣ်ဒုး ယတနၢ်ဟူလၢ အသုဝဲသ့ၣ်တဖၣ်ဖိးလီၤကွဲးလီၤဝဲဒၣ်ဒံးဘၣ်. ဘၣ်တဘၣ်ယဆိကမိၣ်သးကမ့ၢ်လၢဂီၤတလၢဒံး ဒီးတနံၤညါလၢယိၤကီၢ်န့ၣ် ကဲဝဲဒၣ် holiday နီၢ်ကီၢ်န့ၣ် holiday လၢမဟါတနံၤ ခီဖျိလၢ holiday န့ၣ် အဝဲလိၤလိာ်သးလၢ Sunday အဃိသတးဒီးန့ၣ်ဒီး ပှၤဟဲ holiday ကဒီးတနံၤလၢအဝဲဒၣ် Monday ယိၤကိးဒၣ်လၢ วันหยุดชดเชย ဖဲမဟါတနံၤန့ၣ် ကဲဝဲဒၣ်စီၤပၤနီၣ်ဂံၢ် 9 သံထီၣ်ဘးအမုၢ်နံၤ အဃိသတးဒီးန့ၣ်ဒီး ပှၤကဲဝဲဒၣ် ကီၢ်ကၠီၣ်တဲၣ် ပှၤအိၣ်ဘှံးအိၣ်သါအမုၢ်နံၤဒီး အဃိသတးဒီးတနံၤညါအံၤ ကဲဝဲဒၣ် holiday ခီဖျိလၢ Sunday တဒါဒ်လဲၣ်ဒ်လဲၣ်ဒီး ပှၤပတုာ် ပှၤအိၣ်ဘှံးလံမး, ပှၤအိၣ်ဘှံးလံအဃိသတးဒီးန့ၣ်ဒီး အဝဲဒၣ်သုးန့ၢ်ကဒါက့ၤဝဲပှၤအိၣ်ဘှံးန့ၣ် လၢမုၢ်တနံၤတသီကဒီးန့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်လၢတၢ်ကစီၣ်သန့သ့ၣ်တဖၣ်ဒီးကဘၣ်ဟးထီၣ်တၢ်ဃီ, တမံၤကတလၢဂ့ၤ တၢ်လီၤတိၢ်တၢ်လီၤဆီမ့ၢ်ဟဲပၢၢ်ထီၣ်တခါခါ ယကဒုးသ့ၣ်ညါတံၤသကိးသ့ၣ်တဖၣ် ချုးဆၢချုးကတီၢ်တထံၣ်ဃီန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.